သးခုစံးဘျုးကစၢ်ယွၤဒိၣ်မး လၢနွံလီၤဘီလီၤမုၢ် လၢမ့ၢ်ခရံာ်ဖိဟံၣ်ဖိဃီဖိအနွံ လီၤဆီဒၣ်တၢ် 21 သီ 11 လါ 2001 နံၣ်, 2021 နံၣ်န့ၣ် ယဒိးန့ၢ်ဝဲဒၣ်တၢ်ခွဲးတၢ်ယာ် လၢဘၣ်အုၣ်သး လၢအမ့ၢ်ဝဲဒၣ် ဒူၣ်ဖိထၢဖိဟံၣ်ဖိဃီဖိ လၢပဟဲဒိၣ်ထီၣ်ဘၣ် ဒီးတၢ်ဂ့ၢ်သ့ၣ်တဖၣ်လၢပဝဲသ့ၣ်တဖၣ်ပသးပ့ၤနီၣ်အီၤတန့ၢ်လၢပဟဲခီဖျိဘၣ်အီၤအဃိန့ၣ်လီၤ. တနံၤညါအံၤ ပဝဲကိးဂၤဒဲးယနာ်သပှၢ်ကတၢၢ် လၢပကသးခု အဂ့ၢ်ဒ်လဲၣ် ခရံာ်ဖိဟံၣ်ဖိဃီဖိအနွံန့ၣ် မ့ၢ်ဝဲဒၣ် နွံတနွံလၢပဝဲသ့ၣ်တဖၣ် လါတလါလၢပဝဲသ့ၣ်တဖၣ် ပကအိၣ်ကတဲာ်ကတီၤပသး အဂ့ၢ်ဒ်လဲၣ်န့ၣ် ခဲကၢၣ်တလါန့ၣ် ကစၢ်ခရံာ်ကဟဲအိၣ်ဖျဲၣ်လၢနပူၤလီၤ. အဃိနဟံၣ်နမၤဃာ် တၢ်ကဆှဲကဆှီ တၢ်အဲၣ်တၢ်ကွံ မ့ၢ်ပၢတၢ်မၤ တၢ်ခဲလၢာ်ကဘၣ်လီၤဘၣ်စးအသးန့ၣ်လီၤ. ယအဲၣ်ဒိးပာ်ဖျါက့ၤ ဟံၣ်လၢအဘၣ်ထွဲဒီး ယတၢ်အိၣ်မူလၢသူၣ်လီၤန့ၢ်ယၤ လၢကစၢ်ယွၤကတဲာ်ကတီၤန့ၣ်န့ၣ်လီၤ. ဒီးယစံးဘျုးက့ၤစ့ၢ်ကီးကစၢ်ယွၤ လၢယသး လၢယအိၣ်ဘၣ်ဒီး ယဟဲဒိၣ်ထီၣ်ဘၣ်လၢဟံၣ်ဖိဃီဖိ လၢအဝဲဒၣ် ကတဲာ်ကတီၤန့ၢ် တၢ်လၢပကမ့ၢ်ဘၣ်တၢ်လၢပမ့ၢ်ဘၣ်အခဲအံၤန့ၣ်လီၤ. ပဝဲ ပဒူၣ်ဖိထၢဖိလီၤဆီဒၣ်တၢ် လၢပဆံးဒံးအခါန့ၣ် ပဒိၣ်ထီၣ်ဘၣ်လၢလၢၢ်ဒိၣ် လၢဘျုးဒိၣ်လုၢ် ပှၤကိးလၢမ့ၢ်တၢ်ယၤကွဲး ဒီးယဟံၣ်န့ၣ် အတၢ်အိၣ်သူၣ်လီၤအသးန့ၣ် ပဝဲအမိၢ်အပၢ် အဝဲမ့ၢ်တၢ်အိၣ်ဖှိၣ်သရၣ် ဒီးပဟံၣ်န့ၣ် တုၤခဲအံၤပဟံၣ်ဒ်တအိၣ်ဘၣ်န့ၣ် ပအိၣ်ဒၣ်လၢတၢ်အိၣ်ဖှိၣ်သရၣ်ဟံၣ်လီၤ. လၢပဆံးတခါလၢပဒိၣ်ထီၣ်ဘၣ်လၢတၢ်အိၣ်ဖှိၣ်သရၣ်ဟံၣ်လီၤ. ဒီးဟံၣ်အက့ၢ်အဂီၤလၢယတသးပ့ၤနီၣ်န့ၣ် လၢအမဲာ်ညါန့ၣ် အိၣ်ဝဲဒၣ်ဃီတဘိ, နဟဲထီၣ်နဘၣ်ထီၣ်ဝဲဒၣ်ဃီဖိတဘိ, ဒီးလၢဟံၣ်အလီၢ်ခံန့ၣ် အိၣ်ဝဲဒၣ်ဒီးဃီဖိတဘိ ဒီးဟံၣ်တဖျၢၣ်အံၤန့ၣ် သူၣ်လီၤအသးန့ၣ် လၢဟံၣ်အကပၤန့ၣ်ပအိၣ်ဒီး ပခိၣ်ပဃၢၤဟံၣ်လၢအမ့ၢ်ဒၣ်ပတံၤသရၣ်စၣ်ပၠီၣ်, အဝဲစ့ၢ်ကီးမ့ၢ်ဝဲဒၣ်တၢ်အိၣ်ဖှိၣ်သရၣ်ဟံၣ်လီၤ. လၢပဟံၣ်လံတပၤန့ၣ် မ့ၢ်ဒၣ်ပတံၤသရၣ်ထူစံး, အဝဲစ့ၢ်ကီးမ့ၢ်တၢ်အိၣ်ဖှိၣ်သရၣ်အဟံၣ်လီၤ. လီၤကမၢကမၣ်မနုၤညါ, တၢ်အိၣ်ဖှိၣ်သရၣ်ဟံၣ်သၢဖျၢၣ် အိၣ်သူၣ်လီၤအသး, တၢ်အိၣ်ဖှိၣ်ဒ်တဒ်သိးသိးဘၣ်, ဘၣ်ဆၣ်တၢ်အိၣ်ဖှိၣ်သရၣ်သၢဂၤဟံၣ်အိၣ်ဘူးလီၤအသးအဃိ ပဒိၣ်ထီၣ်ဘၣ်လၢတၢ်အိၣ်ဖှိၣ်သရၣ်သၢဂၤ အဘၢၣ်စၢၤ လၢပဝဲသ့ၣ်တဖၣ် ပဒိၣ်ထီၣ်ဘၣ်န့ၣ်လီၤ. ဒီးပဟံၣ်အမဲာ်ညါန့ၣ် အိၣ်ဝဲဒၣ်ဒီးကျဲမုၢ်ခိၣ်, ဒီးလၢကျဲမုၢ်ခိၣ်အဖီခိၣ်န့ၣ် အိၣ်ဝဲဒၣ်ဒီး ဘောလုံးကွင်း ပျီမးပျီ, ဘောလုံးကွင်း တခါအံၤအကတၢၢ်ဒီးအိၣ်ဝဲဒၣ်တၢ်ဘါယွၤကၠိန့ၣ်လီၤ. ဒီးလၢဟံၣ်လီၢ်ခံတပၤန့ၣ် အိၣ်ဝဲဒၣ်ဒီးမတၤအဟံၣ်လဲၣ်န့ၣ် အပတံၤသရၣ် Henry ဒီးယကမၢကမၣ်က့ၤ ခဲတနံၤမး ယဆိကမိၣ်က့ၤ အိ ပဟံၣ်ကပၤ လံတပၤဒီး အတံၤသရၣ်စၣ်ပၠီၣ် ဖိမုၣ်ဖိခွါသ့ၣ်တဖၣ် ခဲလၢာ်အိၣ်လၢအမဲရကၤ အီစထြ့လယါ ခဲလၢာ်ခဲဆ့လံ. ကွၢ်ကဒီးလၢဟံၣ်လီၢ်ခံ တံၤသရၣ် Henry သ့ၣ်တဖၣ် လဲၤတုၤလၢအမဲရကၤလၢာ်စီလံ. ဆိုတော့ ပဟံၣ်အကပိာ်ကပၤသ့ၣ်တဖၣ်ခဲလၢာ်ခဲဆ့ ပတၢ်ဘၣ်ထွဲလီၤပသးန့ၣ် အခဲတုၤလၢတၢ်လီၢ်တဘျုးတီၤ လၢတၢ်လီၢ်အါမးလံန့ၣ်လီၤ. ဒီးတၢ်လၢယတသးပ့ၤနီၣ် ဒီးတနံၤညါအံၤတၢ်လၢယအဲၣ်ဒိးဟ့ၣ်ခီနီၤလၢဒူၣ်ဖိထၢဖိသ့ၣ်တဖၣ် လၢတနံၤညါအံၤ ဟံၣ်ဖိဃီဖိ ခရံာ်ဖိဟံၣ်ဃီဖိအနွံန့ၣ် ယမၤလိန့ၢ်တၢ် အါမံၤကျါန့ၣ်ဟံၣ် လၢယဟဲဒိၣ်ထီၣ်ဘၣ် ယအဲၣ်ဒိးဟ့ၣ်ခီဟ့ၣ်နီၤတၢ်အုၣ်သး ခီဖျိလၢတၢ်ဂ့ၢ်ယဲၢ်မံၤန့ၣ်လီၤ. တၢ်ဂ့ၢ်တၢတမံၤ ဟံၣ်လၢယဒိၣ်ထီၣ်ဘၣ်အံၤန့ၣ် ပအိၣ်ဒီးဒီပုၢ်ဝဲၢ်ဂၤ 10 အပိာ်မုၣ်လွံၢ်ဂၤ, အပိာ်ခွါဃုဂၤ, ဒီးအပၢ်န့ၣ်မ့ၢ်တၢ်အိၣ်ဖှိၣ်သရၣ် လဲၤဒိၣ်တၢ်အိၣ်ဖှိၣ်သရၣ်, အမိၢ်ဒုးမ့ၢ်ဝဲဒၣ် ဖဲန့ၣ်အခါဒုးမၤစၢၤဝဲဒၣ် အန့ၣ်အပၢ်, ဒီးအါတက့ၢ်အိၣ်ဒၣ်လၢအတၢ်ကွၢ်ပဝဲသ့ၣ်ဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. ဒီးပဝဲသ့ၣ်တဖၣ်န့ၣ် တၢ်လၢပမၤလိန့ၢ်ဘၣ် တၢ်တခါလၢပဒိၣ်ထီၣ်ဘၣ်အဟံၣ်န့ၣ်, ပမၤလိန့ၢ်ဘၣ်လၢပဒိၣ်ထီၣ်ဘၣ်အဟံၣ်န့ၣ်, မ့တမ့ၢ်ပဟံၣ်, မ့မ့ၢ်တၢ်အိၣ်ဖှိၣ်အဟံၣ်ဘၣ်ဆၣ်, ယနၢ်ပၢၢ်လၢဟံၣ်ဒုးအိၣ်ဒၣ်အတၢ်လီၤ. ဘၣ်ဆၣ်ဟံၣ်တဖျၢၣ်ကမုာ်အဂီၢ်န့ၣ်, တၢ်အရ့ဒိၣ်ကတၢၢ်ဒၣ်ပှၤလၢအိၣ်ဝဲဒၣ်လၢဟံၣ်ပူၤသ့ၣ်တဖၣ်အံၤန့ၣ်လီၤ. ဟံၣ်ဒုးနဘီဒံးအိၣ်ဒံးလီၤ. ဘၣ်ဆၣ်ဟံၣ်လၢအမုာ်, ဟံၣ်လၢအဃုအဖိးန့ၣ် မ့ၢ်ဒၣ်ပှၤလၢအိၣ်လၢအပူၤသ့ၣ်တဖၣ်အတၢ်ဟူးတၢ်ဂဲၤန့ၣ်လီၤ. တၢ်ဂ့ၢ်တၢတခါလၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤလၢတၢ်အုၣ်သး ဒီးယနာ်လၢဒူၣ်ဖိထၢဖိကိးဒံနီၢ်ဂၤဒဲး ကကဲထီၣ်စ့ၢ်ကီးဝဲဒၣ်တၢ်မၤလိန့ၣ်, မ့ၢ်ဒၣ်ပဒိၣ်ထီၣ်ဘၣ် လၢမိၢ်ပၢ်လၢအဆှၢပှၤလၢကစၢ်ယွၤအခီၣ်ထံးကိးမုၢ်နံၤန့ၣ်လီၤ. တၢ်ဂ့ၢ်တၢတဘီလၢယမၤလိန့ၢ်ဘၣ်အီၤန့ၣ် မ့ၢ်ဝဲဒၣ် ပအိၣ်ဒီးမိၢ်ပၢ်လၢအဆှၢပှၤလၢကစၢ်ယွၤအခီၣ်ထံးကိးမုၢ်နံၤန့ၣ်လီၤ. ဂီၤခီ ပဒီပုၢ်ဝဲၢ်အဂၤ 10 လၢာ် 5 နၣ်ရံၣ်န့ၣ် ပပၢ် အဝဲဒၣ်ကိးပၢၤလီၤပှၤလံ. ပတအဲၣ်ဒိးပၢၤလီၤဘၣ်. တနီၤနီၤစံးတအဲၣ်ဒိးမံဒံး, ဘါယွၤတၢ်လၢယမံဘၣ်တၢ်လၢအိၣ်လီၤ. ဘၣ်ဆၣ်တၢ်လၢယအဲၣ်ဒိးတဲန့ၣ် ပဒီပုၢ်ဝဲၢ်အဂၤ 10 လၢာ် ကဘၣ်ပၢၤလီၤဝဲဒၣ်ကိးဂၤဒဲး, ဂီၤခီ 5 နၣ်ရံၣ်တၢ်ဘါန့ၣ် အပၢ်ကိးပၢၤလီၤပှၤ ဒီးပဟံၣ်န့ၣ်အိၣ်ဒၣ်ဒၢတဒၢလၢလီၢ်ခံဒီး မံပူၤကၠီ လၢတၢ်မဲာ်ညါလၢအမ့ၢ်ဒၣ်အဲၣ်ဆီၣ်ဖဲန့ၣ် ပဘၣ်ပာ်ဖှိၣ်ပသးဖဲန့ၣ်ကိးဂၤဒဲးဒီး ဂီၤခီန့ၣ် အပၢ်ဝဲတီခိၣ်ရိၣ်မဲပှၤ, တီခိၣ်ရိၣ်မဲပှၤ, ပသ့ၣ်နီၣ်ဒ်ပဟဲလုၢ်ဃာ်ယၢ်ဖိတဂၤတဘ့ၣ်တဂၤတဘ့ၣ်တဂၤတဘ့ၣ်, မ့မ့ၢ်ယပုၢ်စံးဖိန့ၣ်အိၣ်ဒၣ်လၢအမိၢ်, ဒီးအမိၢ်အဟုးလၢ်ဒီးအိၣ်ဒၣ်နုာ်ဒီး ပဘါသကိးယွၤ တၢ်ဒီးလၢပမဲာ်ချံပူၤနီတဘျီဘၣ်, ဒီးပဘါယွၤ ဒီးတၢ်တခါလၢပသ့ၣ်နီၣ်ဒီးပတသးပ့ၤနီၣ်နီတဘျီန့ၣ် ဖဲန့ၣ်အခါ TV လၢတအိၣ်ဘၣ်, တၢ်မနုၤမးလၢတအိၣ်ဘၣ်စိ တနံၤတနံၤန့ၣ် ပဘါယွၤ အစးခါဒ်တပျီၤဘၣ်. ဘၣ်ဆၣ်လၢခံပဘါယွၤန့ၣ် အပၢ်န့ၣ် အဝဲဒၣ်တဲပၠးပှၤလံာ်စီဆှံအပူဖိသ့ၣ်တဖၣ်, လံာ်စီဆှံအပူသ့ၣ်တဖၣ်, ဒီးမ့မ့ၢ်စီၤဒၤဝံးဒီးစီၤကၤလံယါဒုးထီၣ်အသးန့ၣ် အဝဲဒၣ်ဒုးနဲၣ်ပၠးပှၤ, ဒီးပဘါယွၤဒီးကဲထီၣ်စ့ၢ်ကီးတၢ်သးစဲတခါ လၢပဒီပုၢ်ဝဲၢ်သ့ၣ်တဖၣ်အဂီၢ်, အဃိသတးလၢခံလၢလာ်န့ၣ် ပဝဲသ့ၣ်တဖၣ်န့ၣ် ဒူၣ်ဖိထၢဖိ လီၤဆီဒၣ်တၢ် မ့မ့ၢ်ဂီၤခီတၢ်ဘူၣ်တၢ်ဘါန့ၣ် ပဝဲသ့ၣ်တဖၣ် ပဘၣ်ဂဲၤဆၢထၢၣ်ကိးဂၤဒဲးဒီး ဘါသကိးယွၤ အပၢ်တဲပှၤဒ်လဲၣ်န့ၣ်, သုမ့ၢ်အဲၣ်ဒိးမံက့ၤမံက့ၤလၢလီၢ်ခံ, မ့မ့ၢ်တၢ်ဘူၣ်တၢ်ဘါသုကဘၣ်ဘါယွၤကိးဂၤဒဲးလီၤ. အဃိန့ၣ် မ့ၢ်ပစးဒိၣ်ထီၣ်ဘၣ် လၢဟံၣ်ဃီလၢ ကစၢ်ယွၤအမဲာ်ညါလၢပမိၢ်ပပၢ်သ့ၣ်တဖၣ်ဆှၢပှၤန့ၣ်လီၤ. ဒီးတကးဒံးဘၣ် ဟါခီလီၤ 8 နၣ်ရံၣ်န့ၣ် ကိးဂၤဒဲးကဘၣ်ဟဲက့ၤတုၤဝဲဒၣ်လၢဟံၣ်ပူၤန့ၣ်လီၤ. ယသ့ၣ်နီၣ်ထီၣ်ဒ်ဖဲန့ၣ်အခါ ယဝဲၢ်ခွါအဝဲဒၣ်ဖိသၣ်ခွါထီၣ်သီသီန့ၣ်, ဒီးဖိသၣ်ခွါထီၣ်သီသီန့ၣ် နကအဲၣ်ဒိးဟးလိာ်ကွဲကီသၢ ဟးလိာ်ကွဲဟဲက့ၤ 8 နၣ်ရံၣ်ဘျီ ပှၤပာ်အီၤလၢပဟံၣ်ဖီလာ် ဘီဘံၣ်အိၣ်တဒုထွံၣ်ဖိ အကိးမံၤလၢဘီဘံၣ်ဘီဘံၣ်, အဝဲဒၣ်ဘၣ်အိၣ်လၢဘီဘံၣ်အသိးတနၤ. ဆိတၢ်လၢယအဲၣ်ဒိးတဲန့ၣ် ပဝဲသ့ၣ်တဖၣ် ဟါခီလီၤတၢ်ဘူၣ်တၢ်ဘါစ့ၢ်ကီး ပဘၣ်စိာ်ဝဲဒၣ်န့ၣ်လီၤ. ဒီးတၢ်လၢယမၤလိန့ၢ်န့ၣ် ယဲအါတက့ၢ် ဒီပုၢ်ဝဲၢ်သ့ၣ်တဖၣ်အကျါန့ၣ် အပၢ်န့ၣ်မ့ၢ်ဟးအိၣ်သကိးတၢ်အိၣ်ဖှိၣ်ဖိန့ၣ် အဝဲဒၣ် ကိးယၤထီဘိလီၤ. ဟးကိးယၤထီဘိအဃိသတးန့ၣ် တနၤန့ၣ်ခံဖျၢၣ်သၢဖျၢၣ် အဝဲဟးအိၣ်သကိးဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ယဟးပိာ်ဘၣ်ဝဲဒၣ်အခံ, ဒီးအဝဲဒၣ်ဟးရ့လိာ်မုာ်လိာ်သးတၢ်အိၣ်ဖှိၣ်ဖိသ့ၣ်တဖၣ် တၢ်လၢယတသးပ့ၤနီၣ်တခါလၢယပာ်သိၣ်လိယၤန့ၣ် တၢ်အဝဲဟးတၢ်ကူၣ်အီၤတၢ်စူၤအီၤတၢ်ဂီၤမးတဆၣ်ဝဲနီတခါန့ၣ် ဟးအိၣ်သကိးတၢ်အိၣ်ဖှိၣ်ဖိကိးဒူၣ်ဒဲးအဃိသတးန့ၣ် လီၤဝါဒံး ဘျီပပျံၤတၢ်န့ၣ် ပစံးဒံးခါတၢ် ဖဲန့ၣ်အခါပှၤခံတီၤသၢတီၤန့ၣ် ပစံးဒံးလီၤ. ဖဲန့ၣ်တဲဒၣ် ဖိခွါ ပျံၤတၢ်တဂ့ၤ, အန့ၣ်န့ၣ်ကစၢ်ယွၤဒိးန့ၢ်နၤတၢ်ဂီၤ, အိ ကစၢ်ယွၤမ့ၢ်ဒိးန့ၢ်ပှၤတၢ်ဂီၤတၢ်ဂီၤအမဲာ်ညါဒီး ပဘၣ်အိၣ်အ့ၣ်တရံးပျဲပျဲနီတဘျီ, ပဟးဒၣ်ပတၢ်. ဆိတၢ်လၢပမိၢ်ပပၢ်သ့ၣ်တဖၣ် မ့ၢ်ဟံၣ်ဖိဃီဖိသ့ၣ်တဖၣ်လၢဆှၢပှၤလၢကစၢ်ခီၣ်ထံးမဲာ်ညါတကးဒံးဘၣ်န့ၣ် သိၣ်လိပှၤ လၢပကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သူၣ်ဒူသးဒူ အအံၤမ့ၢ်တၢ်တခါ လၢယပလၢၢ်ဘၣ် ဒီးပဒီပုၢ်ဝဲၢ်ကိးဂၤဒဲးသ့ၣ်တဖၣ် ခဲအံၤအဂၤ 10 လၢာ် ပအိၣ်မူဘၣ်ဒံး လၢကစၢ်ယွၤအတၢ်ဆိၣ်ဂ့ၤပှၤ အပၢ်ဒ်မ့ၢ်တအိၣ်လၢၤဘၣ်ဆၣ် ပဝဲသ့ၣ်တဖၣ် ပမ့ၢ်ပှၤဖိသ့ၣ်တဖၣ်လၢဒိၣ်ထီၣ်ဘၣ် လၢကစၢ်ယွၤအခီၣ်ထံး ခီဖျိလၢဒူၣ်ဖိထၢဖိတၢ်ဘူၣ်တၢ်ဘါ တသးပ့ၤနီၣ်နီတဘျီ ပဘါယွၤမံဝံၤန့ၣ် အပၢ်န့ၣ် အဝဲဒၣ်တဲဖိခွါသ့ၣ်ဟဲ စရီမၤန့ၢ်ဘၣ်တၢ်မနုၤလဲၣ်န့ၣ် အဝဲဒၣ်ဘီၣ်ဝဲဒၣ်အစုဒီးဖိခွါတဂၤတဂၤ, ဘီၣ်ဝဲဒၣ်ဒီးအဖိတၢ်ဖိခွါဖဲန့ၣ်ဆံးအဘီၣ်အီၤတနၢၤနီတဂၤ, စရီတၢ်တခါအံၤ မ့ၢ်တၢ်တခါလၢအတအိၣ်လၢၤဘၣ်, ဘၣ်ဆၣ်တၢ်ဒီးလၢပမဲာ်ချံနီတဘျီ လၢမ့ၢ်ဝဲဒၣ်တၢ်တခါလၢပဒိၣ်ထီၣ်ဘၣ်လၢဟံၣ် လၢမ့ၢ်ဒၣ်ဟံၣ်ဖိဃီဖိ လၢမိၢ်ပၢ်ဆှၢပှၤလၢကစၢ်ယွၤအခီၣ်ထံးမဲာ်ညါန့ၣ်လီၤ. တၢ်ဂ့ၢ်ခံခါတခါ လၢပမၤလိန့ၢ် ဒီးတနံၤညါအံၤတၢ်လၢယသ့ၣ်နီၣ်ထီၣ်က့ၤလၢယဒိၣ်ထီၣ်ဘၣ်ဟံၣ်ဃီန့ၣ် မ့ၢ်ဒၣ်ဟံၣ်လၢသိၣ်လိပှၤလၢပကအိၣ်လၢတၢ်ဃူတၢ်ဖိးန့ၣ်လီၤ. ပဒီပုၢ်ဝဲၢ်အဂၤ 10 ပတအ့ၣ်လိာ်ဘူးပသးနီတဘျီ တုၤခဲအံၤတုၤလဲၣ်ဂၤ ပတအ့ၣ်လိာ်ဘူးပသးဘၣ်လဲၣ်, တစိၤသးတမ့ၢ်ပကအ့ၣ်လိာ်လၢပသးဘၣ်လဲၣ်. အဂ့ၢ်ဒ်လဲၣ်, မ့ၢ်ဝဲဒၣ် တၢ်ဃူတၢ်ဖိးလၢပဝဲသ့ၣ်တဖၣ် ပဒိးန့ၢ်ဘၣ်အီၤ, ဒီးယသ့ၣ်နီၣ်ဒီးတုၤအခဲအံၤ တၢ်နထီၣ်ကၠိအဂၤ 10 လၢာ်န့ၣ် တဂၤထီၣ်ကၠိတဒ်သိးဘၣ်. ယသ့ၣ်နီၣ်ထီၣ်က့ၤဖဲပဝဲသ့ၣ်တဖၣ် အမိၢ်ဒီးအပၢ်န့ၣ် ဂီၤခီကိးမုၢ်ဂီၤလဲၤစ့ဝံၤဟဲက့ၤပှ့ၤန့ၢ်ပှၤ ကသူသ့ၣ်တဖၣ်လၢပကအီၣ် မဆါခီန့ၣ် အဝဲသ့ၣ်ဟး ဟးဘါယွၤမ့ၢ်ဂ့ၤ, လၢအဝဲသ့ၣ်တဖၣ်တၢ်သးခုကစီၣ်တၢ်ဖံးတၢ်မၤမ့ၢ်ဟးအပူၤ, အဃိန့ၣ် တၢ်လၢယတသးပ့ၤနီၣ်နီတခါတုၤခဲအံၤ အအိၣ်မှံဒ်လၢယမဲာ်ချံပူၤန့ၣ် မ့ၢ်ဝဲဒၣ် အဝဲပဒီပုၢ်ဝဲၢ်အဂၤ 10 အဂီၢ်န့ၣ် မၤဃာ်န့ၢ်ပှၤ ဘူးဖိအဖျၢၣ် 10, ဘူးဖိဖျၢၣ် 10 န့ၣ် ကွဲးဃာ်န့ၢ်ဝဲဒၣ် ပမံၤစီၤယဝဲၢ်ခွါဒိၣ်စိစီၤစှဲ, စီၤသရၣ်ဒိၣ်ကဲဘျုးစိၤပြံကဒံ တၢ်ပှၤကိးလၢဟံၣ်ပြံကဒံစိၤ, မၤဃာ်န့ၢ်ပှၤဘူးဖိတဂၤတဂၤတဂၤဘျီန့ၣ် ယဲယဘူးဖိန့ၣ် ယသ့ၣ်နီၣ်ဒ် အပၢ်ယၢ်ဖိ, အပၢ်ယၢ်မး အယဲၢ်သးတစဲး ပှၤကွဲးဃာ်အံၤမ့ၢ်လၢအဲၣ်လီၤလၢ်စ့ၢ်ဒီး မဆါခီန့ၣ် ပမ့ၢ်ဟဲက့ၤလီၤလၢကၠိန့ၣ်, ပမ့ၢ်ဟဲက့ၤလီၤလၢကၠိန့ၣ် ပဝဲသ့ၣ်တဖၣ် ပဟံးဒၣ်ပဘူးဖိဒီးပအီၣ်မ့ၤ, ဒီးပသ့ပဘူးဖိဒီးပက့ၤဘျးဒီးဝဲန့ၣ် ဂၤဒ်ဂၤလၢ border လိၤလိၤပၢ်လိၤလိၤ, စ့ၢ်ဒီးတၢ်လၢယအဲၣ်ဒိးတဲန့ၣ်, ဒီးမုၢ်ဃုနံၤန့ၣ် ကိးဒီးပှၤ တဲဝဲဒၣ်ပကဟးဆူၣ်စုဆူၣ်ခီၣ်, ဒီးပသ့ၣ်ညါဝဲဒၣ် လၢပဘၣ်လဲၤထိအီၣ်ယဲၢ်သဲမ့ၢ်ဂ့ၤ, ပဘၣ်လဲၤမၤအီၣ်စကၤကိမ့ၢ်ဂ့ၤ, လဲၤဘူးသ့ၣ်မုၢ်ဒ့မ့ၢ်ဂ့ၤ, အအံၤမ့ၢ်တၢ်တခါလၢပတသးပ့ၤနီၣ်နီတဘျီ လၢ မ့ၢ်တုၤလၢမုၢ်ဃုနံၤန့ၣ် ပဒီပုၢ်ဝဲၢ်သ့ၣ်တဖၣ် အမိၢ်န့ၣ်ကိးဖှိၣ်ပှၤ တၢ်မၤလၢတၢ်ဂၤမ့ၢ်တအိၣ်န့ၣ် အဝဲဒၣ်ဂုာ်ဃု, ဒီးအဝဲဘၣ်ထွဲဃုမီၤ, တၢ်သ့ၣ်တဖၣ်အံၤ မ့ၢ်တၢ်တခါလၢပတသးပ့ၤနီၣ်နီတဘျီဘၣ်လၢအသိၣ်လိပှၤလၢပကအိၣ်ဒီးတၢ်ဃူတၢ်ဖိး, အဃိသတးန့ၣ် တုၤမုၢ်မဆါတနံၤအံၤ ဒီပုၢ်ဝဲၢ်သ့ၣ်တဖၣ် ဖဲပအိၣ်တၢ်လီၢ်တပှဲၤတတီၤဂ့ၤန့ၣ် ပသ့ၣ်နီၣ်ဒီးပသးထီဘိထီဘိ ဒီးအါတက့ၢ်ဒ် မ့ၢ်ဒၣ် ပတဲသကိးတၢ်လၢတၢ်သးခုကစီၣ်အဂ့ၢ် ဒီးအါတက့ၢ်တၢ်နံၤတၢ်အ့အဂ့ၢ်လီၤ. မ့မ့ၢ်တၢ်ကတိၤလၢပကတဲ လၢတၢ်ကတိၤတမုာ်တလၤသ့ၣ်တဖၣ် ပတနၢ်ဟူပူၤနီတဘျီလၢပဒီပုၢ်ဝဲၢ်ကဒဲကဒဲကျါဘၣ်. အဂ့ၢ်ဒ်လဲၣ်, ပှၤဆီလီၤန့ၢ်ပှၤ တၢ်ဃူတၢ်ဖိးလၢပစံးဒံးအဆၢကတီၢ်န့ၣ်လီၤ. အအံၤမ့ၢ်တၢ်တခါ လၢပဝဲသ့ၣ်တဖၣ် ပတသးပ့ၤနီၣ်ဘၣ်လၢဟံၣ်လၢပဒိၣ်ထီၣ်ဘၣ်တုၤခဲအံၤန့ၣ်လီၤ. တၢ်ဂ့ၢ်သၢခါတခါ လၢတနံၤညါအံၤ ပဝဲသ့ၣ်တဖၣ် ပဘၣ်မၤလိ ပဝဲကိးဂၤဒဲးအဂီၢ် မ့ၢ်တၢ်လၢအရ့ဒိၣ်လီၤ. မ့ၢ်တၢ်သိၣ်တၢ်သီကပုာ်လုးဖိလၢပဒိးန့ၢ်ဘၣ်န့ၣ်လီၤ. ပဒီပုၢ်ဝဲၢ်သ့ၣ်တဖၣ် အါတက့ၢ်ပှၤတဃါဘၣ် ပဝဲသ့ၣ်တဖၣ် ဒိၣ်ဒိၣ်ဆူၣ်ဆူၣ်ကဲၣ်ဆိးကီးဘၣ်. ဘၣ်ဆၣ် ယသ့ၣ်နီၣ်ထီၣ်က့ၤတဘျီ ယဝဲၢ်ခွါသရၣ်စၢပှ့ၤန့ၣ် အဝဲဒၣ်ပုၢ်ဝဲဒၣ်ယပုၢ်ဒ့မုၣ် အန့ၣ်ယပုၢ်ဒ့မုၣ်နီၢ်နီၢ်န့ၣ် တၢ်ဒီပုၢ်ဝဲၢ်ဂၤအါဒ်န့ၣ် ဘၣ်ပုၢ်ဒီးကီနသး ဒီးပဝဲပဝဲ ပ ပုံသင်နည်းအိၣ်တခါ ပှၤလၢအဖျိထီၣ်အတီၤ 10 န့ၣ် ကဘၣ်ဖီမ့ၤ 2 နံၣ်, စ့ၢ်အခီပညီန့ၣ် ယဲယဖျိထီၣ်အတီၤ 10 န့ၣ် ယတချုးဟးလၢတၢ်လီၢ်ဂၤန့ၣ် ယဘၣ်ဖီမ့ၤ 2 နံၣ်, လၢခံယပုၢ်လီၢ်ခံတဂၤမ့ၢ်ဖျိမး အဝဲဒၣ်စဲးဖီ, ဒီးလၢလီၢ်ခံတဂၤအ့ၣ်ဒ်န့ၣ်, စ့ၢ်ယသ့ၣ်နီၣ်ဒ် အန့ၣ် ယဝဲၢ်သရၣ်စၢပှ့ၤန့ၣ် အဝဲဒၣ်ပုၢ်ဝဲဒၣ် အပုၢ်ဒ့မုၣ်ဘျီန့ၣ် အဲၣ်ဒိးဂဲၤလိာ်ကွဲနီၤ, အဲၣ်ဒိးဂဲၤလိာ်ကွဲပာ်လီၤဝဲဒၣ်အပုၢ်ဖိလၢတၢ်ကပၤ, ဒီးဂဲၤလိာ်ကွဲ ဒီးလၢဖိသၣ်န့ၣ်လၢန့ၣ်ဂဲၤလိာ်ကွဲဘၣ်ဒိဘျီန့ၣ် ဖိသၣ်ဟီၣ်, ဖိသၣ်ဟီၣ်ဘျီန့ၣ် ဖဲအမိၢ်နၢ်ဟူဝဲဒၣ်ဖိသၣ်ဟီၣ်ဘျီန့ၣ် အမိၢ်ဟဲ, အမိၢ်ဟဲဘျီန့ၣ် ယသ့ၣ်နီၣ်ထီၣ်ဒ် အန့ၣ် ယဝဲၢ်ခွါသရၣ်စၢပှ့ၤပုၢ်ဒီးဝဲအပုၢ်ဃ့ၢ်ပသ့ၣ်, အံၤတၢ်ဖိသ့ၣ်တဖၣ်န့ၣ် တဟါမၢ်နီတဘျီဘၣ်. စ့ၢ်တၢ်သိၣ်တၢ်သီကပုာ်လုးဖိ လၢပဒိးန့ၢ်န့ၣ်တၢ်မနုၤလဲၣ်, ဒီးတၢ်တခါယအဲၣ်ဒိးလၢယဟံၣ်ဖိဃီဖိစ့ၢ်ကီး ယအဲၣ်ဒိးဆၢမၤစ့ၢ်ကီးန့ၣ်လီၤ. ဒီးမ့ၢ်တၢ်တခါလၢဘၣ်မၤန့ၣ်လီၤ. ပဝဲသ့ၣ်တဖၣ်န့ၣ် အပိာ်ခွါဃုဂၤန့ၣ် ပှၤဒုးမံဝဲလၢပ့ၢ်ပီတဖျၢၣ် အပိာ်မုၣ်လွံၢ်ဂၤန့ၣ် ပှၤဒုးမံဝဲလၢပ့ၢ်ပီတဖျၢၣ်, ဒီးတၢ်လၢအပၢ်န့ၣ်ဂီၤခီ 4 နၣ်ရံၣ် ဒီးအမိၢ်ဒီးအပၢ်န့ၣ်ဂီၤခီ 4 နၣ်ရံၣ် ဂဲၤဆၢထၢၣ်လီၤ. ဂဲၤဆၢထၢၣ်ဘျီန့ၣ် အဝဲသ့ၣ်န့ၣ် တဲတၢ်မနုၤလဲၣ်န့ၣ် တၢ်တခါအံၤတုၤခဲအံၤထံၣ် ပဒိၣ်ဘူးဒီးပဟံၣ်ဖိဃီ ပမိၢ်ပၢ်လၢၤဘၣ်ဆၣ် တၢ်ကတိၤတခါအံၤတုၤခဲအံၤထံၣ်သီၣ်ဝဲဒၣ်. ဂီၤခီန့ၣ် အပၢ်န့ၣ် တၢ်အဝဲသ့ၣ်ဟံၣ်ပယီၤမးတဒိၣ်ဂဲၤဆိန့ၣ် နကတိၤတၢ်တီၢ်ယိာ်တၢ်စိၤ နဖိနလံၤနၢ်ဟူခဲလၢာ်လီၤ. စ့ၢ်ဂီၤခီန့ၣ် အဝဲသ့ၣ် ဒီမါဝၤခံဂၤကိးမုၢ်ဂီၤဒဲးလီၤ. ဂဲၤဆၢထၢၣ်လၢ 4 နၣ်ရံၣ်န့ၣ် တပၢၢ်လီၤတဘျီဃီဘၣ်. အဝဲသ့ၣ်တဖၣ်န့ၣ် စးထီၣ် တၢ်အပၢ်န့ၣ်ကိးအမိၢ်လၢ darling, အမိၢ်စ့ၢ်ကီးကိးအပၢ်လၢ darling လီၤ. တဲဝဲဒၣ် ကတိၤထီၣ်အသးဒီမါဝၤခံဂၤလီၤ. ဘၣ်ဆၣ်ဖဲန့ၣ်အခါဒ်ပနၢ်တပၢၢ်ဘၣ်မး, အဝဲသ့ၣ်ကတိၤထီၣ်သးဒီမါဝၤခံဂၤ, ဒီးတဲဝဲဒၣ်မတၤအဂ့ၢ်လဲၣ်န့ၣ် တဲဝဲဒၣ် darling ဧၢ, နဖိခွါအဒိၣ် အဒိၣ်စီၤစှဲန့ၣ်, နဖိခွါအဒိၣ်န့ၣ် က့ၤဖိသၣ်ခွါထီၣ်လံ မ့ၢ်အခီၣ်ဖိတၢ်ဖိဆူၣ်ထီၣ်လံယၤသၢ အဃိသတးန့ၣ် ဘၣ်ပလီၢ်နသး. စီၤယိၤၡူမုၣ်ယိၤခွါစီၤရှဲကနၣ်ဝဲရှဲရှဲလဲလဲ, စီၤရှဲဝံၤလံယၤန့ၣ် လီၤလၢခံဂၤတဂၤ ကဲဘျုးမူ, နဖိခွါခံဂၤတဂၤကဲဘျုးမူန့ၣ် ဒ်ဒ်လီၤ. တၢ်ဝဲတဲအီၤနဂ့ၢ်လၢနမဲာ်ညါလၢမုၢ်နၤခီ ကသွံဒံကသွံဒံဒ်န့ၣ်စ့ၢ် နတနၢ်ဟူဝဲဒိၣ်. စီၤတၢ်အဂၤဒ်တပာ်သူၣ်ပာ်သး, ယဲယပာ်သူၣ်ပာ်သးလၢယကစၢ်ယဂံၢ်တၢ် ကဟဲလီၤအစ့ၢ်လၢမၤနသ့ၣ်ညါန့ၣ်, စီၤရှဲပြံကဒံ ပှဲၤလၢကွံာ် ပှဲၤလၢကွံာ် ဆၢပှ့ၤဆၢပှ့ၤ မံတူမံတူမံယၤလီၤ. တၢ်လၢတသးပ့ၤနီၣ်နီတဘျီတမ့ၢ်ဃါပှၤဘၣ်. တၢ်လၢအတဲဝဲဒၣ်တၢ်မနုၤလဲၣ်, နဖိခွါအဲၣ်လီၤလါန့ၣ်မ့ၢ် မဲာ်ညါန့ၣ်ခုသလီၤန့ၣ် အခ့မၤသးထုသရူ, တၢ်ဖဲနီၤနနုာ်လီၤလၢအန့ၣ်မ့ၢ် နနုာ်လီၤလၢ TH ဆိုတော့ မၤသးထုသရူးဘီတကျါ ဟံ ယမိၢ်ယပၢ်တဲယထုသရူးဘီတကျါဝဲ အန့ၣ်ဒ်ယဘၣ်ပလီၢ်သး ဆိုတၢ်တခါအံၤမ့ၢ် မ့ၢ်တၢ်တခါလၢတလိၣ်သိၣ်နၤ automatic ဂီၤခီခီမုၢ်ဂီၤဒဲးန့ၣ် နပၢၢ်လီၤန့ၣ် နဒီပုၢ်ဝဲၢ်အဂ့ၢ်သိးဒီးတဂၤတဂၤတဂၤ တုၤလၢနဂ့ၢ်ဘျီန့ၣ် အဝဲသ့ၣ်တဲဝဲဒၣ် ဒီးယဆိကမိၣ်လၢတၢ်ဂ့ၢ်တခါန့ၣ်အဃိတလိၣ်ပှၤအ့ၣ်လိာ်ပှၤလၢၤဘၣ်ကွၢ် တၢ်ဝဲတဲဂၤနဂ့ၢ်တဂၤတဂၤတဂၤ ကိးမုၢ်ဂီၤကိးမုၢ်ဂီၤဘျီန့ၣ် တနံၤတနံၤန့ၣ် တၢ်လၢနဘၣ်ဘှီနသးဒ်လဲၣ်န့ၣ် နသ့ၣ်ညါစ့ၢ်ကီး အဃိသတးန့ၣ် တၢ်သိၣ်တၢ်သီတအိၣ်ဘၣ်တမ့ၢ်အိၣ် ဘၣ်ဆၣ်တၢ်သိၣ်တၢ်သီလၢကပုာ်လုးဖိသ့ၣ်တဖၣ် လၢပဝဲဒီပုၢ်ဝဲၢ်သ့ၣ်တဖၣ် ပဒိၣ်ထီၣ်ဘၣ် လၢဟံၣ်ဃီတဖျၢၣ်အပူၤလီၤ. အဃိတနံၤအံၤပဝဲသ့ၣ်တဖၣ် ပဖိပလံၤသ့ၣ်တဖၣ် တဘျီဘျီပဝဲသ့ၣ်တဖၣ် ပအဲၣ်ဒိးသူအီၤတၢ်ကတိၤလၢအဆူၣ်န့ၣ်လီၤ. ဘၣ်ဆၣ်တနံၤညါအံၤတၢ်လၢပမၤလိန့ၢ်အီၤလၢပဟံၣ်ပူၤဒီး ပမိၢ်ပပၢ်သ့ၣ်တဖၣ်အဝဲသ့ၣ် သိၣ်လိဒၣ်ပှၤလၢတၢ်ကတိၤကပုာ်လုးဖိ တၢ်ကတိၤအဆူၣ်ဒုးတသ့နၢ်ဟူကဲၣ်ဆိးဘၣ်. ဘၣ်ဆၣ်ပစံးဘျုးကစၢ်ယွၤဒိၣ်မး လၢအတၢ်ကတိၤကပုာ်လုးဖိလၢပဝဲသ့ၣ်ကိးဂၤဒဲးလၢပနၢ်ဟူဘၣ်အီၤန့ၣ် ဒ်သိးလီၤတၢ်သိၣ်တၢ်သီတခါ လၢပသုတလဲၤကမၤတၢ်တဂ့ၤအဂီၢ်န့ၣ် မ့ၢ်တၢ်တခါလၢယက့ၤနၢ်ဟူမှံက့ၤအီၤတုၤခဲအံၤန့ၣ်လီၤ. ဒီးလၢအပၢ်စူးကွံာ်သးလီၢ်ခံ နပၢ်ဖဲယိၤဃီတီၤန့ၣ် အပၢ်စူးကွံာ်သးန့ၣ်လီၤ. ဖဲန့ၣ်ဘျီန့ၣ် ယပျၢၤဘၣ်ကဒီးဟံၣ်ဃီလၢယဒိၣ်ထီၣ်န့ၣ် ယပျၢၤဘၣ်ဒီးမိၢ်သိၣ်ဒူတဂၤလၢအဝဲဒၣ်ဆှၢယၤလၢမိၢ်လီၤပၢ်လီၤန့ၣ်လီၤ. ဖဲအပၢ်စူးကွံာ်သးအခါန့ၣ် ပဒီပုၢ်ဝဲၢ်ဖျိတီၤ 10 အိၣ်ဒံးဒၣ်သၢဂၤလီၤ. ယဲယအိၣ်ဒံးဒၣ်ဃိးတီၤလီၤ. အဃိန့ၣ် ယဘၣ်အပၢ်တအိၣ်လၢၤဘၣ်အဃိန့ၣ် ပဝဲသ့ၣ်တဖၣ် ပမ့ၢ်ကွၢ်လၢဟီၣ်ခိၣ်အန့ၣ်န့ၣ် ပကိးစ့ၢ်အပၢ်တအိၣ်လၢၤဘၣ်မး. ဘၣ်ဆၣ်ပမိၢ်န့ၣ် အဝဲဒၣ်မ့ၢ်မိၢ်တဂၤ အဃိသတးန့ၣ် ပမိၢ်န့ၣ် အဝဲဒၣ်မ့ၢ်ပှၤတဂၤလၢပမၤလၤကပီၤစ့ၢ်ကီးလၢတနံၤညါအံၤစ့ၢ်ကီး လၢအိၣ်ဒီးတၢ်သူၣ်ဒူသးဒူတုၤဒၣ်လဲာ်လၢပဝဲသ့ၣ်တဖၣ် ပပၢ်မ့ၢ်တအိၣ်ဘၣ်ဆၣ် ပမဲာ်တအံၣ်မဲာ်တဆံးဒီးပသးတဆံးဘၣ်စ့ၢ်ကီးနီတဘျီဘၣ်န့ၣ်လီၤ. ဒီးစးထီၣ်လၢအပၢ်တအိၣ်ဝံၤဖျိထီၣ်တီၤ 10 န့ၣ် ယဲယဟဲတုၤလၢတီအူ ဒီးယဟဲတုၤလၢတီအူဘျီန့ၣ် အမိၢ်န့ၣ်ထီဘိကွဲးအိၣ်သကိးယၤလံာ်လီၤ. အဃိန့ၣ် တနံၤညါယက့ၤကွၢ်စၢ်ကွၢ် ယဟံးတၢ်လီၤဆီဖိတခါ လၢယထီၣ်လံာ်စီဆှံကၠိခါန့ၣ် အမိၢ်ကွဲးန့ၢ်အလံာ်ခဲလၢာ်ခဲဆ့ ယပာ်ဃာ်တုၤခဲအံၤ ဒီးတကးဒံးဘၣ် ပှၤလၢအဆှၢပှၤလံာ်စီဆှံကၠိသးပညါအ့ၣ်ဆိအလံာ်သ့ၣ်တဖၣ်အိၣ်လၢယအိၣ်ခဲလၢာ်ခဲဆ့တဘ့ၣ်မကး ဆိုတော့ တနံၤညါအံၤန့ၣ် ယက့ၤသ့ၣ်နီၣ်က့ၤ လၢပဒိၣ်ထီၣ်ဒီးမိၢ်သိၣ်ဒူအတၢ်ကွဲးအါမံၤအကျါ ယသ့ၣ်နီၣ်ထီၣ်က့ၤ ဖဲယဟဲလီၤတုၤတီအူတသီအခါန့ၣ် အမိၢ်ကွဲးန့ၢ်အလံာ် ဒီးအဝဲဒၣ်ကွဲးန့ၢ်အလံာ်ဖိတခါန့ၣ် မ့ၢ်တၢ်တခါလၢယဖးက့ၤအီၤခံဒီးကဲထီၣ်စ့ၢ်ကီးတၢ်သိၣ်သီအဖၢန့ၣ်လီၤ. အဝဲဒၣ်ကွဲးဒၣ် ဆူလီၤလးဧၢ ယဒိးန့ၢ်တၢ်ပရၢဂ့ၤဂ့ၤလီၤ. အခီပညီယဲယကွဲးအိၣ်သကိးဖဲန့ၣ်အခါ တမ့ၢ်မး Messenger အိၣ်န့ၣ် တဲဒၣ်ဒ်လဲၣ်, နအိၣ်ဆူၣ်အိၣ်ချ့, ယဆၢလၢနကအိၣ်ဆူၣ်အိၣ်ချ့လီၤ. လီၤလးဧၢ, ထီဘိန့ၣ်ဆိကမိၣ်ထီၣ်န့ၣ် ကစၢ်ယွၤအဘျုးလၢအဘၣ်ဖံးဖိဃီဖိ, ဒီးပထုကဖၣ်သပှၢ်ပှၢ်လၢ နကဖျိထီၣ်, ဒီးနကအိၣ်ဘၣ်လံာ်စီဆှံကၠိအဂီၢ် ပဘါထုကဖၣ်သပှၢ်ပှၢ်, ဒီးကစၢ်ယွၤကတဲာ်ကတီၤတၢ်လၢနဂီၢ်မ့ၢ်တၢ်လီၤလးလီၤ. ဖဲန့ၣ်အခါန့ၣ် ယဲယအဲၣ်ဒိးထီၣ်လံာ်စီဆှံကၠိန့ၣ်, ယအဲၣ်ဒိးထီၣ်လံာ်စီဆှံကၠိထဲလဲၣ်န့ၣ်, ယတဲသရၣ်ဒိၣ် Dixon, ဖဲန့ၣ်အခါန့ၣ် အဝဲကဲလံာ်စီဆှံကၠိခိၣ်လၢလၢာ်ဒိၣ်, ယတဲသရၣ်ဧၢ, မ့ၢ်လၢယဘၣ်ဖီမ့ၤတၢ်နဖျိထီၣ်တီၤ 10 နဘၣ်ဖီမ့ၤန့ၣ်, ယမံချုးမဆါခီဖျိလၢယတချုးဖီမ့ၤ ယလဲၤထီၣ်နကၠိသ့ဧါ. ကအသးဘၣ်ဒိ, အသးဘၣ်ဒိဘျီန့ၣ် အဝဲဒၣ်ဘၣ်ဟဲလၢတီအူ, ဖဲန့ၣ်အခါဆီၣ်တံၢ်သီန့ၣ် အိၣ်ဒံးဒၣ်ပှၤဘါယွၤတလါမးတဘျီလီၤ. အဃိသတးလၢာ်ဒိၣ်သရၣ်သ့ၣ်တဖၣ်ဟဲဝဲဒၣ်, ဒီးအဝဲဒၣ်ဟဲ ဒီးဟဲကွဲးယၤလၢ ယကဘၣ်ဟဲဆှၢအီၤဖဲမး, ယကဘၣ်ဟဲဆှၢအီၤဒံးမး ယဘၣ်ဟဲပိာ်အခံအပျိၢ်ဆါ. အဃိသတးန့ၣ် တုၤက့ၤထံၣ် ယတသးပ့ၤနီၣ် ပတံၤသရၣ်ဒိၣ် Dixon အဝဲဒၣ်အတၢ်ဟဲကိးယၤလၢဆီၣ်တံၢ်သီခရံာ်တၢ်အိၣ်ဖှိၣ်ပူၤ, ဒီးဆီၣ်တံၢ်သီဒ်န့ၣ် မ့ၢ်တၢ်တခါလၢ ယတဆိကမိၣ်ဘူးနီတဘျီလၢယကဟဲအိၣ်မ့ၢ်ဂ့ၤ ယကဟဲမၤဘၣ်တၢ်ဖဲမ့ၢ်ဂ့ၤ, ယဟဲတုၤသီသီခါန့ၣ် တၢ်ဘါယွၤကၠိခါန့ၣ် stage တခါအံၤ, တၢ်ဘါယွၤကၠိန့ၣ် အိၣ်ဒ်သိးလၢ godown လီၤ. အိၣ်ဒ်သိး godown အမဲာ်ညါန့ၣ် အိၣ်ဝဲဒၣ်ဒီဒဲတဖျၢၣ်, ဖဲန့ၣ်မတၤအိၣ်လဲၣ်န့ၣ် ညါသရၣ်မုၣ်စၢ်လါမုၢ်ဒိၣ်အတံၤ, အန့ၣ် တံၤကျိၣ်တစုပၢ်တအိၣ်, ဒီးပဟဲနုာ်ဖဲန့ၣ်, ဆိုတော့ ဖဲန့ၣ်အခါတၢ်ဘါယွၤကၠိန့ၣ် အိၣ်ဒၣ်ဒ်သိး godown ပုံစံလီၤ. ဒီးပဟဲဘါယွၤ ဖဲန့ၣ်ယဟဲပိာ်တံၤသရၣ်ဒိၣ် Dixon ခံ, ဒီးတၢ်လၢယတသးပ့ၤနီၣ်နီတဘျီလၢဆီၣ်တံၢ်သီယတအဲၣ်ဒိးဟဲန့ၣ် မ့ၢ်တၢ်ဂ့ၢ်တခါအံၤလီၤ. ဖဲန့ၣ်အခါမး ကစၢ်ကျဲဒၣ်ဒ်ပနၢ်တပၢၢ် အန့ၣ်ပဟဲတုၤန့ၣ်, တၢ်ပကဟဲလၢဝ့ၢ်ပူၤန့ၣ် ပကဟဲလၢဝ့ၢ်ပူၤန့ၣ် ယတဲအမိၢ်ဧၢ, ယဖျိထီၣ်တီၤ 10 လံ, ဒီးယကဘၣ်လဲၤပိာ်ဒၣ်တံၤသရၣ်ဒိၣ် Dixon အခံလၢဝ့ၢ်ပူၤန့ၣ်လီၤ. အဃိန့ၣ်အမိၢ်, ယသးလီ coffee ယကါတကိး, ဖဲန့ၣ်အခါဒ်ပှၤလၢအဒိၣ်ထီၣ်ဘၣ်လၢပစိၤလၢကသ့ၣ်ညါကွၢ်, တီၢ်ယိာ်တၢ်ယိာ်န့ၣ် ပှၤပှ့ၤဝဲဒၣ်ကဒံးဘၣ်ယကါတန့ၢ်ဘၣ်. ပှၤလၢအပှ့ၤန့ၢ်န့ၣ် မ့ၢ်ပှၤဒၣ်ထူးတီၤဖိလီၤ. အဃိသတးယဲယကလဲၤဘၣ်လၢဝ့ၢ် ယဃ့အီၤအမိၢ်ယကါတကိး, ယဃိယကဟဲပာ်စီဆှံအီၤ ယကဟဲပာ်စီဆှံအီၤလၢတီအူတၢ်ဘါယွၤကၠိသရိာ်န့ၣ်လီၤ. ဒီးယဟဲ, ယကွၢ်တၢ်အဂၤဒ်တဂ့ၤဘၣ် ယခီၣ်ဒ်ကွၢ်လီၤဖးဃံညါ အဂ့ၢ်လဲၣ် ယဒိးဘၣ်ခီၣ်ဖံးအသီဖိ ဒီးယဟဲန့ၣ် ဒီးတၢ်လၢယနၢ်တပၢၢ်တခါလၢကစၢ်ယွၤကတဲာ်ကတီၤန့ၣ် ဟါခီန့ၣ် ဖဲန့ၣ်အခါ ဖုသရၣ်စ့မူ လၢအမ့ၢ်ဖုသရၣ်ဒိးတၢ်ယူးယီၣ်က့ၤကွၢ်တၢ်အိၣ်ဖှိၣ် အဝဲဒၣ် တၢ်ချံလၢဖဲ လၢအိၣ်ဘှံးနံၤဖဲန့ၣ် ဟါခီမုၢ်ဃုနံၤန့ၣ် အဝဲဒၣ်ကွဲးအီၣ်ဝဲဒၣ် တံၤသၣ်ဒိၣ် Dixon မ့ၢ်ယဲန့ၣ် ယပၢ်န့ၣ် တၢ်ဝဲကွဲးဒိၣ် တံၤသၣ်ဒိၣ် Dixon မ့ၢ်န့ၣ် ယလဲၤ ဒီးပလဲၤအီၣ်မ့ၤ ဘ့ၣ်လီၤဃာ်ခီၣ်ဖံးလၢမ့ၢ်ညီညီဆံးက့ လၢအဃိတီၢ်ခိၣ်ဒီးလဲၤအီၣ်မ့ၤ အီၣ်မ့ၤဘဲပသ့ၣ် ဟဲအီၣ်မ့ၤလၢဝ့ၢ်ပူၤ အီၣ်မ့ၤဘဲ အီၣ်မ့ၤဘဲဘျီ ပကတိၤတၢ်ဝံၤဘျီ ပသးကက့ၤန့ၣ် အတံၤသၣ်ဒိၣ် Dixon န့ၣ် ဟဲက့ၤလီၤတၢ်မဲာ်ညါလံ ဟဲက့ၤတုၤလၢတဂၤဘၣ်အိၣ်မဲာ်ညါလံ ဘၣ်ဆၣ်ယတဟဲဖျိးဒီး ယတဟဲဖျိးဒီးန့ၣ် ယဲတၢ်ကီတၢ်ခဲအိၣ်တခါ ယဃုယခီၣ်ဖံးတဘၣ် ဒီးယခီၣ်ဖံးတကိးမး ယအိၣ်ဘှံးနံၤမးတတုၤဒံးဒီး လဲၤပလဲၤ ယလီခီပသ့ၣ်အီၤဒီး ဖဲန့ၣ်အခါအပှ့ၤဖးဒိၣ် ကဒံးဘၣ် အန့ၣ်ယကၤန့ၣ် အပှ့ၤဖးဒိၣ်ယံၤ ဖဲန့ၣ်ဘျီန့ၣ် ယဃုဘျီန့ၣ် ဖဲန့ၣ်အခါသရၣ်မုၣ်မၤကဲဒိၣ်မၤမူဒိၣ်ခဲလၢာ်ခဲဆ့လၢဟံၣ်ပူၤလီၤ. ဃုဃုတမ့ၢ်ဘၣ်ခီၣ်ဖံးတခိၣ် ဟါမၢ်ဒ်လဲၣ် ဟါမၢ်လီၤသရၣ်လၢအခီၣ်ဖံးတခိၣ် ဟါမၢ်လီၤလၢအခီၣ်ဖံးတခိၣ်ဒ်လဲၣ်. လၢခံလၢခံဟးဃုဝဲဒၣ်တၢ်မ့ၢ်ဘျီန့ၣ် သရၣ်မုၣ်မၤကဲန့ၣ်တဲ ယ့ အဖါဧၢ နၢ်ကွၢ်လံ ထွံၣ်သၢဒု အံးထီၣ်တဲာ်သရၣ်အခီၣ်ဖံး အိ ထွံၣ်သၢဒုမး လီၤလီၤဆဲး ယတပာ်စီဆှံဘၣ်ယခီၣ်ဖံး အဝဲသ့ၣ် fellowship ဒီးယခီၣ်ဖံးအပျံၤထီၣ်တဲာ်လဲၤစီ ဖဲန့ၣ်န့ၣ် ယသ့ၣ်နီၣ်ထီၣ်ဒံး ယလဲၤအဖုဟံၣ် မ့ၢ်ကညီ ယလဲၤကူဒီးထၢကူ ယဘၣ်ဟဲက့ၤဒီးအဖုဘိၣ်ပနၢ် အဖုဘိၣ်ပနၢ်တဲ လံၤခွါဧၢ ကိၣ်တဂ့ၤ ယဖိခွါစကဲနံၤအခီၣ်ဖံးလၢအမဲရကၤအိၣ်တကိး အမဲရကၤဒီး Bobby ဘိၣ်ပနၢ်ဒီး ပထၢကူဒုးစံးတသ့ပံၤ ဒီးစီၤတၢ်လၢယအဲၣ်ဒိးတဲန့ၣ်က့ အဖုက့ၤတဲဒၣ် လံၤခွါဧၢ နဒိးဘၣ်ယခီၣ်ဖံးအဃိသတး က့နမၤဘၣ်ဒီးသးခုကစီၣ်တၢ်ဖံးတၢ်မၤလၢယလီၢ် လီၤအဝဲဒၣ်က့ၤတဲဝဲဒၣ်န့ၣ်လီၤ. စီၤတၢ်လၢယအဲၣ်ဒိးတဲန့ၣ် ဒ်သိးယကထီၣ်ဘၣ်လံာ်စီဆှံကၠိဂီၢ်န့ၣ် အမိၢ်န့ၣ် အဝဲဒၣ်ဘါထုကဖၣ်ဒၣ်ဒီး ပှၤအါဂၤဘါထုကဖၣ်လီၤ. တဲဒ်သိးနကထီၣ်ဘၣ်လံာ်စီဆှံကၠိဂီၢ်န့ၣ် က့ကစၢ်ယွၤကတဲာ်ကတီၤန့ၢ်နၤတၢ်လံ. အဃိန့ၣ်တကးဒံးဘၣ် ပကထံၣ်ဘၣ်ဝဲဒၣ် ဖဲယမိၢ်ကွဲးနၤန့ၣ် နဲနာ်က့ ဂံၢ်ထီၣ်တၢ်ဆိၣ်ဂ့ၤဒီး ဒ်လံာ်စီဆှံစံးအသိး ယကဟ့ၣ်ကၣ်ယွၤလၢအမၤဂ့ၤယၤလၢ တၢ်ခဲလၢာ်အဃိလၢမနုၤတမံၤလဲၣ်. ထါစံးထီၣ်ပတြၢၤ 116 အဆၢဖိ 12 အဝဲကွဲးအိၣ်ကိးယၤလံာ်ပၢနုာ်ဃုာ်ဒီးလံာ်စီဆှံသ့ၣ်တဖၣ်န့ၣ်လီၤ. န့ၣ်ဒီးစံးဆၢက့ၤအီၤလၢတၢ်စံးဘျုးက့ၤအီၤအါထီၣ်ဒီးဒိကနၣ်တၢ်သိၣ်တၢ်သီ လၢနကၠိစီဆှံအဂ့ၤကတၢၢ်, ပျံၤယွၤသန့ၤနသးလၢအီၤလၢာ်လၢာ်ဆ့ဆ့, တဘၣ်ကတိၤကြီမၤကြီတၢ်တဂ့ၤ, တဘၣ်မၤတဂ့ၤ, နမ့ၢ်ဘၣ်လဲၤသိၣ်လိတၢ်န့ၣ် ဃ့တၢ်ကူၣ်တၢ်ဖးလၢယွၤ, ဒီးဖဲ 2 တံၤမသ့း 2 ဆၢဖိ 15 ယဲယမိၢ်ကွဲးန့ၢ်အလံာ်စီဆှံဒ်သိးလၢတၢ်စံၣ်တဲၤ လံာ်ဒ်သိးဝဲစံၣ်တဲၤတဲလီၤတၢ်, ဖဲ 2 တံၤမသ့း 2:15 မ့ၢ်သုပၢ်ပာ်တ့ၢ်န့ၢ်သု သုမီထိၣ်လီၤ. အဃိကျဲးစၢးအဂ့ၤကတၢၢ်, ပှၤဆှၢနၤတမ့ၢ်တဂၤဘၣ်. ပှၤအါဂၤပာ်ဖှိၣ်အသးအဃိ, အိၣ်မူအဂ့ၤကတၢၢ်, တဘၣ်မၤထီၣ်နမံၤနသၣ်တဂ့ၤ. တဘၣ်မၤထီၣ်နမံၤနသၣ်တဂ့ၤ. ပအိၣ်လၢသုလီၢ်ခံ, ပဃၣ်လီၤပသးလၢသုဂီၢ်လၢတၢ်ထုကဖၣ်, တဘၣ်မၤတရီတပါအီၤတဂ့ၤ, တဘၣ်မၤမဲာ်ဆှးပှၤတဂ့ၤ. အမိၢ်ကွဲးန့ၢ်ယၤလံာ် တုၤခဲအံၤထံး, ယက့ၤဆိကမိၣ်က့ၤအံၤ တၢ်တခါအံၤကဲဘျုးကဲဖှိၣ်အဖၢမုၢ်လီၤ. နလဲၤလီၤကၠိသီသီန့ၣ် ပှၤဆှၢနၤကၠိအါအဃိ မ့ၢ်စ့ၢ်ကီးလီၤ. ပှၤအဂၤပှၤဆှၢလံာ်စီဆှံကၠိအိၣ်ဒၣ်တဂၤလီၤ. ယဲယလဲၤထီၣ်လံာ်စီဆှံကၠိအခါန့ၣ် ဆီထံသီပိာ်မုၣ်ကရၢရှဲယၤ အဃိသတးန့ၣ် ဖဲယဖျိထီၣ်န့ၣ်န့ၣ် သရၣ်ဒိၣ်ယဟးသံကွၢ်ယၤ အဲၣ်လီၤလၢဧၢ, နဲနၤမတၤဆှၢနၤကၠိလဲၣ်, နမိၢ်ဧါ, တၢ်အိၣ်ဖှိၣ်ဧါ, မ့ၢ် sponsor လၢထံအကီၢ်တခါခါ, ယတဲ ပိာ်မုၣ်ကရၢရှဲယၤ, သရၣ်ဒိၣ်ယဟးနံၤဘၣ်ယၤ, တဲဒၣ်အပိာ်ခွါပိာ်မုၣ်ကရၢရှဲ သးထံၣ်ဘူးလီၤ နၤခံတဂၤလီၤ, နၤက့ၤမၤပိာ်မုၣ်ကရၢခိၣ်နၤ, တၢ်ဂ့ၢ်သ့ၣ်တဖၣ်အံၤ မ့ၢ်တၢ်တခါလၢ ပဆိကမိၣ်က့ၤအီၤထီဘိ, နမုၢ်ဂၤဖးတံၢ်လၢအဆှၢနၤတဖၣ်မုၢ်လၢ်လၢ နကမၤကစၢ်ယွၤအတၢ်ဖံးတၢ်မၤအဃိန့ၣ် ကတီၤနတၢ်အိၣ်ဆူၣ်အိၣ်ချ့, ဟ့ၣ်လီၤနသး, ဒီးကျဲးစၢး, ဒီးသ့ၣ်နီၣ်သုထီဘိ, ဒီးကွဲးအိၣ်သကိးစ့ၢ်ကီးယၤလံာ်ဒ်, အမ့ၢ်အမိၢ်တၢ်ကွဲး အသ့ကတၢၢ်, တံၤသကိးဖိသ့ၣ်တဖၣ်လၢနရ့အီၤန့ၣ် ရ့အီၤလၢမ့ၢ်ပှၤလၢအသကဲးပဝးအဂ့ၤ, တဘၣ်ဟးပာ်အဲၣ်တီတဂ့ၤ. အမိၢ်ကွဲးန့ၢ်ယၤလံာ် ဖဲပလဲၤထီၣ်လံာ်စီဆှံကၠိခါ တၢ်ဝဲလဲၤထီၣ်လံာ်စီဆှံကၠိ အနၢ်မံၤဆံလီၤ ပာ်အဲၣ်တီအသး, အဝဲဒၣ်ကွဲးန့ၢ်ပှၤ ခဲလၢာ်ခဲဆ့လီၤ. သုတမၤအံၣ်မၤဆံးနတၢ်အိၣ်ဖှိၣ်အမဲာ်, ပှၤလၢအဆှၢနၤအမဲာ်တဂ့ၤ. မ့မ့ၢ်တခီဂံၢ်ထီၣ်က့ၤတၢ်ဆိၣ်ဂ့ၤ သုဒီပုၢ်ဝဲၢ်တဖၣ်အံၤန့ၣ်, မ့ၢ်ဒီပုၢ်ဝဲၢ်သ့ၣ်တဖၣ်လၢဒိၣ်ထီၣ်လၢတၢ်ဆိၣ်ဂ့ၤအဖီလာ်အဃိသတးန့ၣ်, တနံၤညါအံၤ အီၣ်တၢ်ဆိၣ်ဂ့ၤဒီးသးဆး လံာ်တခါအံၤတမ့ၢ်မးလၢအပူၤကွံာ်အနံၣ် 10 အမိၢ်ကွဲးန့ၢ်ယၤ တုၤခဲအံၤမ့ၢ်ဒၣ်ယမိၢ်ကွဲးန့ၢ်ယၤလံာ်အဖၢလီၤ. အဃိသတးလၢလီၢ်ခံန့ၣ်တဲဒ်လဲၣ်, နမ့ၢ်လိၣ်ဘၣ်စ့န့ၣ် တဲယၤလၢနမိၢ် တနံၤညါအံၤ တၢ်ဂ့ၢ်တခါအံၤ ယဒိၣ်ထီၣ်ဘၣ်က့ၤဒီးယမိၢ်, နောက်ပိုင်းန့ၣ် မ့ၢ်တၢ်ဂ့ၢ်တခါအံၤလၢ ယတသးပ့ၤနီၣ်နီတဘျီဘၣ်. ဖဲယဖျိထီၣ်အတီၤ 10 နံၣ်န့ၣ် ယမိၢ်န့ၣ်သးခုမး, အဂ့ၢ်လၢဖဲအပၢ် အဝဲဒၣ် တအိၣ်လၢၤန့ၣ် ပှၤဖျိထီၣ်တီၤ 10 ဆိကတၢၢ်ယၤလီၤမး. အဃိသတးန့ၣ် ယထံၣ်ဘၣ် ပမိၢ်န့ၣ်တုၤအခဲအံၤထံၣ် လၢအမ့ၢ်ဝဲဒၣ် တၢ်ဘိၣ်ဘံပှၤလၢတၢ်ထုကဖၣ်မ့ၢ်ဂ့ၤ, လၢတၢ်ဆၢအိၣ်သကိးပှၤလၢ phone မ့ၢ်ဂ့ၤန့ၣ် တလီၤတူာ်လီၤကာ်တုၤခဲအံၤထံၣ် ပဒီပုၢ်ဝဲၢ်အဂၤ 10 ဂီၢ် အဝဲယၢၤထီၣ်ဝဲဒၣ်အဖၢန့ၣ်လီၤ. အဃိသတးန့ၣ် ယဒိၣ်ထီၣ်ဘၣ်လၢမိၢ် လၢအိၣ်ဒီးတၢ်သူၣ်ဒူသးဒူ လၢဟံၣ်ဃီလၢတနံၤညါအံၤ ပကမ့ၢ်ဘၣ်တၢ်လၢပမ့ၢ်ဒီးတုၤခဲအံၤထံၣ်န့ၣ် အဝဲဒၣ်ဘါထုကဖၣ်လၢပဂီၢ်လီၤ. အဃိယနာ်သပှၢ်ကတၢၢ် ပဝဲလၢပဒိၣ်ထီၣ်ဘၣ်ဟံၣ်သ့ၣ်တဖၣ် ဘၣ်သ့ၣ်တနီၤပမိၢ်ပၢ်ဒိၣ်လၢၤဘၣ်, ဘၣ်ဆၣ်ပှၤလၢအပာ်ဃာ်အလံာ်က့လံာ်ခီသ့ၣ်တဖၣ်ဂီၢ်ဒီး မ့ၢ်တၢ်ကဲဘျုးကဲဖှိၣ်လၢပက့ၤဖးန့ၣ်, မ့ၢ်တအိၣ်လၢၤဒ်မၤတဘၣ်ဘၣ်န့ၣ်ကီး, စီၤမ့ၢ်တၢ်တခါလၢ တၢ်ပတသးပ့ၤနီၣ်အီၤနီတဘျီဘၣ်န့ၣ်လီၤ. လၢခံကတၢၢ်တခါ ဒီးတၢ်လၢယဒိၣ်ထီၣ်ဘၣ်ဟံၣ်ဃီလၢတနံၤညါအံၤ တၢ်လၢယမၤလိန့ၢ်ဘၣ် ဒီးယသးအိၣ်ဟ့ၣ်ခီဟ့ၣ်နီၤက့ၤန့ၣ် မ့ၢ်ဒၣ် ဒ်သိးပကမ့ၢ်ဖိလၢ သ့ကဲထီၣ်ပှၤဒိၣ်တုာ်ခိၣ်ပှဲၤအဂီၢ်န့ၣ် တနံၤညါအံၤ မိၢ်ပၢ်သ့ၣ်တဖၣ် အဝဲသ့ၣ်တဖၣ်နဲၣ်လိပှၤ ခီဖျိလၢကစၢ်ယွၤအကလုၢ်ကထါန့ၣ်လီၤ. ယသ့ၣ်နီၣ်ထီၣ်က့ၤယမိၢ် နၢ်ဟူဝဲဒၣ်လၢယမံၤပှၢ်ပိာ်ခွါ, ဒီးမံၤပှၢ်ပိာ်မုၣ်က့ၤဘျီ အဝဲဒၣ်ဆဲးလီၤဖိတဘျီဃီလီၤ. အဲၣ်လီၤလါဧၢ, မ့ၢ်သုအ့ၣ်လိာ်သုသးဟီဧါ, လၢသုမံၤပှၢ်ဒီးသုအဘၢၣ်စၢၤတၢ်ဘၣ်လီၢ်ဘၣ်စးကစီဒီဧါ, လဲၤကိးက့ၤနမံၤပှၢ်, အဂ့ၢ်ဒ်လဲၣ် သုဘၣ်အိၣ် ဒ်သိးသိး ဒ်ဒူၣ်ဖိထၢဖိန့ၣ်လီၤ. ဖဲန့ၣ်န့ၣ် ယမံၤပှၢ်က့ၤတမ့ၢ်လၢသးဒိၣ်ယၤဘၣ်, မ့ၢ်လၢအဝဲတၢ်ဖံးတၢ်မၤအဃိက့ၤဝဲဒၣ်. အဃိန့ၣ် တုၤလၢပထီၣ်ပှၢ်, တုၤလၢပအိၣ်ဒီးပဟံၣ်ပဃီလံဒၣ်လဲာ်န့ၣ် အမိၢ်န့ၣ် အဝဲဒၣ်သိၣ်လိပှၤလၢပကမ့ၢ်ပှၤသ့ၣ်တဖၣ်လၢဒိၣ်တုာ်ခိၣ်ပှဲၤ လၢအဝဲဒၣ်ပမ့ၢ်အဖိ လၢပတၢ်ပာ်သးလၢပှၤအဖိဖီခိၣ်စ့ၢ်ကီး ပကမ့ၢ်ဘၣ်ပှၤသ့ၣ်တဖၣ် လၢကဲထီၣ်ပှၤလၢဒိၣ်တုာ်ခိၣ်ပှဲၤန့ၣ်လီၤ. အအံၤမ့ၢ်တၢ်တခါလၢတုၤခဲအံၤထံး မ့ၢ်တၢ်လၢပဝဲသ့ၣ်တဖၣ်ပစံးဘျုးက့ၤအဝဲသ့ၣ်တဖၣ်န့ၣ်လီၤ. တကးဒံးဘၣ် တၢ်လၢအမိၢ်အပၢ်န့ၣ် ထီဘိတၢ်လၢပတသးပ့ၤနီၣ်တခီန့ၣ် ပတြၢၤပှၤန့ၣ်, ပတြၢၤပှၤထီဘိလီၤ. ဖဲယလဲၤဒ့တၢ်သီသီအခါန့ၣ် ယဲသရၣ်အဆိကတၢၢ်န့ၣ်သရၣ်ဒိၣ်အဟ့, ဒီးပတံၤသရၣ်ဒိၣ်ဆၣ်တူၢ်အီၤ လၢအကွၢ်တၢ်ဖိလၢ နိၣ်ညါသုးန့ၣ် အဝဲသ့ၣ်ခံဂၤန့ၣ် တၢ်လၢပဟံၣ်မဲာ်ညါအိၣ်ဒီးလံာ်စီဆှံကၠိန့ၣ် မုၢ်ဆါခီန့ၣ် လဲၤထီၣ်လၢလံာ်စီဆှံကၠိဖီခိၣ်န့ၣ် မ်ဖဲန့ၣ်အခါတၢ်ဘျးက့ၤတစး မ့ၢ်တၢ်ဘျးက့ၤစး ပကဆိကမိၣ်ညါတၢ်ဘျး, ဘၣ်ဆၣ်ဝဲပလဲၤထီၣ်ဖဲန့ၣ်အခါန့ၣ် တၢ်အိၣ်ဖှိၣ်သရၣ်ဖိစ့ၢ်ကီး တဆိကမိၣ်လၢတၢ်ဘျး ပလဲၤဘျီပလဲၤသရၣ်ဒိၣ်အဟ့အခါ အဝဲဒၣ် သိၣ်လိပှၤလၢ guitar ယသရၣ်အဆိကတၢၢ်သရၣ်ဒိၣ်အဟ့, ဒီးတံၤသရၣ်ဒိၣ်ဆၣ်တူၢ်အီၤ, အဝဲသ့ၣ်ဘၣ်သိၣ်လိ guitar ဘျီန့ၣ် ယတဲအပၢ်ဧၢ, ယဒ့အဖိယိာ်ခါကိၢ်ကိၢ်ဘၣ်လံလီၤ. အဖိယိာ်ခါကိၢ်ကိၢ်ဘၣ် ပှၤနသးဒ့ပၠး, ဖဲန့ၣ်ယဒ့ပၠးကယီကယီ, တၢ်ဖဲန့ၣ်အခါပသး ပဒ့တၢ်ဘၣ်သီသီဒီးပသ့ၣ်ညါလီၤ. အဖိယိာ်ခါကိၢ်ကိၢ်တဘိန့ၣ် ကကတၢၢ်ဂီၢ်န့ၣ် အလၢတဲဖိခွါ guitar ထီန့ၢ်နၤဒီး နဒ့အီၤဘၣ်ဒံး, အဃိသတးန့ၣ် ကြိုးစား, အအံၤမ့ၢ်တၢ်တခါလၢ အဝဲသ့ၣ်တၢ်ဖိလၢအတၢ်ဂ့ၤဒီး အါတက့ၢ်ပှၤပဖိအီၤန့ၣ် ပထံၣ်လီၤတဲ ပအါတယာ်ဘၣ်မး, ပအါတယာ်ဘၣ်အဃိသတးန့ၣ် တနံၤအံၤပဝဲသ့ၣ်တဖၣ် မိၢ်ပၢ်သ့ၣ်တဖၣ် ဘၣ်ပာ်သူၣ်ပာ်သး, ပကွၢ်မ့ၢ်စ့ၢ်ကီး မိၢ်ပၢ်သ့ၣ်တဖၣ် သ့ပတြၢၤအဖိသ့ၣ်တဖၣ် လၢအဝဲသ့ၣ်အမဲာ်ညါ လၢကမ့ၢ်စ့ၢ်ကီးတၢ်ဂံၢ်တၢ်ဘါလၢအဝဲသ့ၣ်တဖၣ်အဂီၢ်န့ၣ် မ့ၢ်တၢ်တခါ မ့ၢ်ပမိၢ်ဒ်ထီဘိလီၤ. အမိၢ်ဒ်တုၤခဲအံၤထံး အဝဲဒၣ်တဲယၤလီၤ. တဲလီၤလၢဧၢ, နၤမ့ၢ် နမ့ၢ်စံၣ်တဲၤတဲလီၤတၢ်မ့ၢ် ပကနၣ်ကဲထီၣ်တၢ်ဂံၢ်တၢ်ဘါ, မ်နစံၣ်တဲၤတဲလီၤတခါထီတလၢနၤဖိခွါဧၢ, နမ့ၢ်က့ၤစံၣ်တဲၤတဲလီၤတၢ် ပိာ်မုၣ်ကရၢပဘၣ်ပာ်တ့ၢ်. အဃိသတးန့ၣ် တဲမၤဖုၣ်လီၤတစဲး အံၤ ယတဲအမိၢ်တၢ်မိၣ်မၤဖုၣ်ဒီး မ်ယဘၣ်မၤဖုၣ်က့ၤဒ်လဲၣ် ယမၤဖုၣ်တဘၣ်. စီၤတၢ်တခါလၢအဝဲဒၣ် ပတြၢၤပှၤဝံၤဒီးဟ့ၣ်ပလီၢ်ပှၤ, ပတြၢၤပှၤဝံၤဒီးဟ့ၣ်ပလီၢ်ပှၤထီဘိ အအံၤမ့ၢ်တၢ်တခါ လၢတုၤခဲအံၤထံးပပျၢၤဘၣ်. ပမ့မ့ၢ်နာ်က့ ပှၤလၢအကဲထီၣ်လံ ပှၤမၤတၢ်သးခုကစီၣ်ဘၣ်ဆၣ် အမိၢ် လီၤဆီဒၣ်တၢ်ပမိၢ်ပၢ်လၢပဒိၣ်ထီၣ်ဘၣ်လၢအဝဲသ့ၣ်အစုဖီလာ်န့ၣ် တုၤခဲအံၤထံးပမ့ၢ်ဒၣ်ဖိလီၤ. ယနာ်သပှၢ်ကတၢၢ်လၢပဝဲဖိကိးဂၤဒဲး ပကပျၢၤဘၣ်ဒၣ် မိၢ်ပၢ်သ့ၣ်တဖၣ်အတၢ်အံၤလီၤ. နကမ့ၢ်မဆါမတၤဂ့ၤ မတၤဂ့ၤန့ၣ် လၢအဝဲသ့ၣ်အမဲာ်ညါန့ၣ် ပမ့ၢ်ဒၣ်အဖိန့ၣ်လီၤ. ဒီးတၢ်တခါ လၢပဝဲသ့ၣ်တဖၣ် ပဒီပုၢ်ဝဲၢ်သ့ၣ်တဖၣ် အဂၤ 10 လၢာ်အဂ့ၤ ထီၣ်ပှၢ်ကိးဂၤဒဲးလံ, ဒီးအမိၢ်န့ၣ်အလံာ်အိၣ်တဘျုးဂၤလံ. မ့ၢ်အိၣ်တၢ်ကတိၤသုဝဲဒၣ်တဘျီဘျီတၢ်မနုၤလဲၣ်, ယစံးဆါသုလၢာ်လံ, အဂ့ၢ်ဒ်လဲၣ်, သုဒိၣ်တုာ်ခိၣ်ပှဲၤခဲလၢာ်ခဲဆ့လံ. ဘၣ်ဆၣ် သုဝဲသ့ၣ်တဖၣ် အးလီၤသုသးလၢကစၢ်ယွၤအစုပူၤ, ဒ်သိးသုကမ့ၢ်ပှၤလၢကစၢ်ယွၤနာ်န့ၢ်သု. တၢ်ကတိၤတခါအံၤထါထီၣ်လၢယနၢ်ပူၤနီတဘျီပူၤ, ယစံးဆါသုလံ. အခီပညီန့ၣ် လၢတၢ်ဟ့ၣ်ပှၤကစၢ်ယွၤန့ၣ် အဝဲသ့ၣ်တဖၣ် ဟ့ၣ်ပှၤအမူဒါစ့ၢ်လံ, ယစံးဆါသုလံ. ဘၣ်ဆၣ် ဒ်သိးသုကမ့ၢ်ပှၤသ့ၣ်တဖၣ်လၢကစၢ်ယွၤနာ်န့ၢ်အီၤသ့အဂီၢ်န့ၣ် အးလီၤသုသးလၢကစၢ်ယွၤအစုပူၤ. အဃိန့ၣ် တနံၤညါအံၤလၢဟံၣ်ဖိဃီဖိအမုၢ်နံၤ လၢဟံၣ်ဖိဃီဖိအနွံန့ၣ် ယစံးဘျုးက့ၤကစၢ်ယွၤ, ဒီးယနာ်လၢပဝဲသ့ၣ်ကိးဂၤဒဲး ပကဟဲဒိၣ်ထီၣ်ဘၣ်လၢ ဟံၣ်ဃီတဖျၢၣ်ဖျၢၣ် လၢပအိၣ်ဒီးမိၢ်ပၢ်အလၢပှဲၤသ့ၣ်တဖၣ်န့ၣ်လီၤ. တၢ်ဒ်သိးသိးဒ်တမ့ၢ်ဘၣ်ဆၣ် တနံၤညါအံၤ ပဝဲသ့ၣ်တဖၣ် လၢပဒိၣ်ထီၣ်ဘၣ်ဟံၣ်ဃီအံၤန့ၣ် ပကအိၣ်စ့ၢ်ကီးဒီးတၢ်မၤလိသ့ၣ်တဖၣ် လၢပဝဲသ့ၣ်တဖၣ် ပကဟ့ၣ်ခီဟ့ၣ်နီၤမ့ၢ်မၤလိမ့ၢ်ဂ့ၤန့ၣ်လီၤ. အဃိတနံၤညါအံၤန့ၣ် လၢခရံာ်ဖိဟံၣ်ဖိဃီဖိအနွံန့ၣ် တၢ်ဂ့ၢ်ယဲၢ်ထံၣ်လၢယဲအံၤမၤလိန့ၢ်ဘၣ်လၢဟံၣ်လၢယဒိၣ်ထီၣ်ဘၣ် တၢတထံၣ်မ့ၢ်မိၢ်ပၢ်လၢအဆှၢပှၤလၢကစၢ်ယွၤအမဲာ်ညါ, ခံထံၣ်တထံၣ် သိၣ်လိပှၤလၢပကအိၣ်လၢတၢ်ဃူတၢ်ဖိး, သၢထံၣ်တထံၣ် သိၣ်လိပှၤလၢတၢ်သိၣ်လိကပုာ်လုာ်ဖိ, လွံၢ်ထံၣ်တထံၣ် မ့ၢ်လၢအပၢ်စူၢ်က့ၤသးလီၢ်ခံန့ၣ် မိၢ်လၢအိၣ်ဒီးတၢ်သးဒူဒီးဂဲၤဆၢထၢၣ်လၢပဂီၢ်တုၤခဲအံၤ, ယဲၢ်ထံၣ်တထံၣ်န့ၣ် အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢ သိၣ်လိပှၤဒ်သိးပကဒိၣ်တုာ်ခိၣ်ပှဲၤ လၢနီၢ်ခိနီၢ်သး ဒ်သိးကစၢ်ယွၤကနာ်န့ၢ်ပှၤလီၤ. အဃိန့ၣ်တနံၤညါအံၤ လၢတၢ်အုၣ်သးလၢဒိၣ်ထီၣ်ဘၣ်လၢဟံၣ်ဖိဃီဖိအပူၤန့ၣ် ယနာ်သပှၢ်ကတၢၢ်လၢပဝဲဒူၣ်ဖိထၢဖိကိးဒူၣ်ဒဲး ပကသးခုဒီးစံးဘျုးက့ၤကစၢ်ယွၤ လၢဟ့ၣ်လီၤပှၤမိၢ်ပၢ် ဟ့ၣ်လီၤပှၤဟံၣ်ဃီအဒိၣ်ကတၢၢ် ပဝဲသ့ၣ်တဖၣ် ပကမၤန့ၢ်ဘၣ်သကိး တၢ်အဲၣ်လၢဟံၣ်လၢပဒိၣ်ထီၣ်ဘၣ်အပူၤကိးဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်အုၣ်သး ဒီးတၢ်ပာ်ဖျါထီၣ်က့ၤ တၢ်စံးဘျုးက့ၤကစၢ်ယွၤလၢအမၤတၢ်လၢဟံၣ်လၢယဒိၣ်ထီၣ်ဘၣ်အဂ့ၢ်, ဒီးပဝဲသ့ၣ်ကိးဂၤဒဲးတနံၤအံၤ မ်ပကမ့ၢ်သ့ၣ်စ့ၢ်ကီး ဒူၣ်ဖိထၢဖိသ့ၣ်တဖၣ်လၢကဲထီၣ်တၢ်ဆိၣ်ဂ့ၤလၢပှၤလၢအဘၣ်ထွဲဒီးပှၤကိးဂၤဒဲးအဂီၢ်န့ၣ်တက့ၢ်. မ်ယွၤဆိၣ်ဂ့ၤက့ၤ ယွၤပှၤမုၣ်ကိးဂၤဒဲး ဒီးခရံာ်ဖိဟံၣ်ဖိဃီဖိကိးဒူၣ်ဒဲး လၢတနံၤညါအံၤကမ့ၢ်ဝဲဒၣ် ဟံၣ်မုၣ်ဃီပၢၤလၢယွၤပၢတၢ်လၢအပူၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.